တဟါညါအံၤ စံးဘျုးဘၣ်ကစၢ်ယွၤအဘျုးဖးဒိၣ်မး မ့ၢ်ဒ်လဲၣ်, အဝဲဒၣ်န့ၣ်ရှဲယၤ ဒီးယဟဲတုၤဘၣ်လၢတၢ်လီၢ်ဖဲအံၤ ဒီးပန့ၢ်ထံၣ်လိာ်အသးဒီး ပဒီပုၢ်ဝဲၢ်ဖိသ့ၣ်တဖၣ်အံၤ မ့ၢ်လၢကစၢ်ယွၤဘျုးဒီးဆိၣ်ဂ့ၤဆိၣ်ဝါအဃိ ယစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးဟဲတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ပူၤဖျဲးဒီး တၢ်ကီတၢ်ခဲတၢ်ဘၣ်ယိၣ်အဘီသ့ၣ်တဖၣ်အဃိ စံးဘျုးက့ၤကစၢ်ယွၤဒိၣ်မး ဒီးတကးဒံးဘၣ် ဟဲတုၤဘျီဃီဒီး ပကျဲးစၢးကဒီးခိၣ်စ့ၢ်ကီးဝဲ ဟ့ၣ်စ့ၢ်ကီးယၤတၢ်ဆၢကတီၢ်အဃိ ယစံးဘျုးဘၣ်စ့ၢ်ကီးဒိၣ်မး. ပှၤမၤသကိးတၢ်ခဲလၢာ် ကစၢ်ယွၤကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ခါဆူမဲာ်ညါန့ၣ်မ့ၢ်တၢ်ဆၢဒီးဆၢမုၢ်လၢ်စ့ၢ်ကီးလီၤ. ဒီးတဟါညါအံၤ တၢ်ဂ့ၢ်မိၢ်ပှၢ်ခိၣ်တီ လၢဃုထၢမ့ၢ်ဒၣ်ဃုထၢ, ဃုထၢလီၤ. ဒီးတၢ်ကတိၤလၢညါတစဲးလီၤ. ဒီးတၢ်ကတိၤထံန့ၣ်မ့ၢ်ဒၣ်စီၤမိၤၡ့အတၢ်သိၣ်လိသီလိဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးမ့ၢ်ဒၣ် တၢ်ပလီၢ်သူၣ်ပလီၢ်သးလၢ အတၢ်မၤလိာ်တထံၣ်လၢ ပကြၢးတူၢ်န့ၢ်အီၤ ပကြၢးတူၢ်န့ၢ်အီၤတထံၣ်လီၤ. ဒီးခဲကနံၣ်အံၤလီၤ ပတတုၤဒံးဝဲဒၣ်လၢ တတုၤဒံးဘၣ်လၢတၢ်အိၣ်ဘှံးဒီးတၢ်န့ၢ်သါလၢကစၢ်ယွၤဟ့ၣ်လီၤပှၤဒံးဘၣ်အဃိန့ၣ် ပဝဲဒၣ်သ့ၣ်တဖၣ်အံၤန့ၣ် မ်ပသုတမၤဝဲဒၣ်ဖဲဒၣ်လၢ တဂၤလၢတၢ်ဘၣ်ဝဲဒၣ်ပသးန့ၣ်တဂ့ၤနီၤ. စီၤမိၤၡ့နီၤ အတၢ်ကတိၤတထံၣ်န့ၣ် ဖျါဝဲဒၣ်လၢ အမ့ၢ်ဝဲဒၣ်ဟ့ၣ်ပလီၢ်ဝဲဒၣ်ပှၤခဲလၢာ် ပှၤကိးဒံနီၢ်ဂၤဒဲးအသူၣ်အသးန့ၣ်လီၤ. ဒီးတမ့ၢ်ဝဲဒၣ် တမ့ၢ်ဘၣ်တၢ်ဟ့ၣ်ပလီၢ်လၢ သုတမၤတၢ်တဂ့ၤန့ၣ်ဘၣ်. ဒီးမ့မ့ၢ်တခီန့ၣ်မ့ၢ်ဝဲဒၣ်လၢပှၤသုတမၤကဒီးလၢ တဂ့ၤန့ၣ်တခီန့ၣ်လီၤ. အဂ့ၢ်ဒ်အံၤနီၤ ပကထံၣ်ဘၣ်တ့ၢ်ဝဲဒၣ်တၢ်မၤတ့ၢ်လၢအသး လၢအတကြၢးတဘၣ်ဝဲဒၣ်တဖၣ် အဘျီတ့ၢ်မးလံဒီး လၢတၢ်ဂ့ၢ်ဒ်အံၤအဃိနီၤ လၢတၢ်ဂ့ၢ်ဒ်အံၤအဃိ တၢ်ဟးဂီၤန့ၣ် မၤတ့ၢ်အသးအဘျီလၢအဃိ မ့ၢ်အဝဲဒၣ် တဘၣ်လၢၤဝဲဒၣ်အသးလၢတၢ်တမံၤကမၤကဒီးအသးလၢၤဘၣ်အဃိနီၤ အဝဲဒၣ်ဟ့ၣ်ပလီၢ်ဝဲဒၣ်တခီန့ၣ်လီၤ. ဒီးတၢ်ကတိၤလုၢ်တပှ့ၤတဘီစံးဝဲဒၣ် ပှၤလၢအအိၣ်ဒီးသရၣ်လၢအမ့ၢ်အကစၢ်ဒၣ်ဝဲန့ၣ် အိၣ်ဒီးသရၣ်လၢအမၢတဂၤလီၤ. ဒီးခဲအံၤနီၤ စီၤမိၤၡ့မ့ၢ်အိၣ်ဝဲဒၣ်ဒ်လၢပသိးပကျါဒီး အဝဲဒၣ်န့ၣ်ကစံးဘၣ်ပှၤန့ၣ်လီၤ. ဒီးယဖိယလံၤပှၤကညီလၢအမ့ၢ်ဝဲဒၣ်ပှၤဃုထၢ လီၤဆီဒၣ်တၢ်လၢကိးမုၢ်ထီၣ်အပူၤသ့ၣ်တဖၣ်ဧၢ, မၤဒ်အံၣ်စရ့လးဖိမၤဝဲဒၣ်လၢပျၢၤအသိးန့ၣ်တဂ့ၤနီၤ. ပကမၤလိသကိးဝဲဒၣ် တၢ်နီၤဖးဖိခံဘီ တၢတဘီဖိလၢအမ့ၢ်ဝဲဒၣ် တၢ်မၤဖဲပသးဟဲစိာ်တၢ်ဆိၣ်အၢ, တၢ်မၤဖဲပသးဟဲစိာ်တၢ်ဆိၣ်အၢနီၤ. ကစၢ်ယွၤန့ၣ် အဘျုးဒိၣ်မး အဘျုးဒိၣ်ဝဲဒၣ်လၢပဂီၢ် ထဲထဲအံၤအဃိသတးန့ၣ် တဂ့ၤဝဲဒၣ်လၢပမၤဝဲဒၣ်ဖဲပသးဘၣ် ဒီးတၢ်မၤဖဲဒၣ်ပသးန့ၣ် ဟဲစိာ်ဝဲဒၣ်တၢ်ဆိၣ်အၢ ဒီးတၢ်နးတၢ်ဖှီၣ်အကလုာ်ကလုာ်န့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအမၤဝဲဒၣ်ဖဲဒၣ်အသးအဃိန့ၣ် သံဝဲဒၣ်ဆံးအါလဲၣ် ထဲဒၣ်လၢပှၤသးန့ၣ် 20 ဆှၢဖီလာ်သ့ၣ်တဖၣ်အပူၤန့ၣ် အဝဲသ့ၣ်တဖၣ်န့ၣ် လဲၤဘၣ်ဝဲဒၣ်လၢကီၢ်တၢ်စံးပာ်န့ၣ်လီၤ. ဒီးပှၤအံၣ်စရ့လးအဂ့ၢ်န့ၣ် ကြၢးဝဲဒၣ်လၢ ပကြၢးပာ်ကဲအီၤ လၢအမ့ၢ်ဝဲဒၣ် ပတၢ်မၤလိအလီၢ် ဒီး ဂုာ်ဝဲဟးဆှဲးလၢအဝဲသ့ၣ်တဖၣ်မၤဝဲသ့ၣ်တဖၣ်န့ၣ်တက့ၢ်. ဒီးခဲအံၤန့ၣ် သုတတုၤဒံးဘၣ်လၢတၢ်န့ၢ်သါ ကီၢ်တၢ်စံးပာ်အဃိဒီး ပလီၢ်သုသး ဒ်သိးသုမၤဝဲဒၣ် ဖဲဒၣ်အသး တဂၤဖဲဒၣ်အသးဒၣ်ဝဲန့ၣ်တဂ့ၤ. မ့ၢ် ပမ့ၢ်မၤဒၣ်တၢ်ထဲဒၣ်လၢတၢ်အဲၣ်လီၤပသးအပူၤဒီးတၢ်လၢအကပိာ်ထွဲဒီးအခံန့ၣ်မ့ၢ်ဒၣ် တၢ်ဟးဂူာ်ဟးဂီၤထူအယိာ်န့ၣ်လီၤ. ဒီးလံာ်စီဆှံန့ၣ်စံးဝဲဒၣ် ဒ်နမၤတၢ်အသိးန့ၣ် တၢ်ကမၤနၤလီၤ. ဒီးနမၤတၢ်န့ၣ် တၢ်ကဘၣ်ကဒါက့ၤနခိၣ်ဒၣ်နဲလီၤ. ဒီးသုတလီလီၤသုသး, သုတဒိးတၢ်လီန့ၢ်သုတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်ပှၤလၢ ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးဘၣ်က့ၤဝဲစ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးဘၣ်တၢ်အုၣ်သံဘၣ်ဃးဒီးတၢ်ညၣ်န့ၣ်လီၤ. ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးဝဲဒၣ် ကကူးတၢ်မူအထူအယိာ်ဘၣ်ဃးဒီးသးန့ၣ်လီၤ. ဒီးစရၣ်ဝံၤနီၤ မ့ၢ်ဒၣ်စီၤပၤတဂၤ ဘၣ်ဆၣ်ဒီး ဒ်အဝဲဒၣ်မၤတၢ်အသိးန့ၣ် တၢ်ဘၣ်ကဒါက့ၤအီၤန့ၣ်လီၤ. အဝဲဒၣ်န့ၣ်ဟံးန့ၢ်ဝဲဒၣ် ပှၤဃ့သးဖိစီၤအူရံယၤမါအဃိနီၤ လံာ်စီဆှံစံးဝဲဒၣ်, ဒီးခဲကနံၣ်အံၤ နၤန့ၣ် တဟးဖးဘၣ်လၢနဟံၣ်လီၤစိၤလီၤထီလီၤ. အဂ့ၢ်ဒ်အံၤ, နတပာ်ကဲဘၣ်ယၤဘၣ်. ဒီးတၢ်ဒဲးဘးကိးလီၤဝဲဒၣ်လၢစီၤဒၤဝံးအတြဲၤခီၣ်ထံးန့ၣ်လီၤ. ဒီးအဖိခွါစီၤအၤမနိၣ်ဒီးနီၢ်တၤမၣ်န့ၣ် မၤကမၣ်လိာ်က့ၤအသး, ဒီးအဖိခွါစီၤအၤဘၡါလိာ်န့ၣ် အတၢ်က့ၤပူထီၣ်ကဒါက့ၤအီၤ, ဒီးအဖိခွါစီၤ ဒိးန့ၢ်ယၤစ့ၢ်ကီးန့ၣ် ဃူထီၣ်က့ၤအီၤန့ၣ်လီၤ. ဒီးခံဂၤတဂၤလၢမ့ၢ်စီၤစံရၤအဖိခွါစီၤအကၤ မၤကမၣ်ဝဲဒၣ်တၢ်တဂၤလီၤ. ဘၣ်ဆၣ်ဒီးတၢ်သးထီၣ်ဘၣ်ဝဲဒၣ်တၢ်ဆိၣ်အၢ, ဒီးဘၣ်ဝဲဒၣ်ပှၤအံၣ်စရ့လးဖိ, ပှၤအံၣ်စရ့လးတၢ်အိၣ်ဖှိၣ်ခဲလၢာ်လၢအလိၤန့ၣ်တမ့ၢ်ဘၣ်နီၤ. ဒီးပှၤတဂၤန့ၣ် တဟးဂီၤဘၣ်တဂၤဃီလၢအတၢ်အၢအပူၤဘၣ်. စီၤအကၤတၢ်ဒဲးဘးအဃိနီၤ အံၣ်စရ့လးလဲၤတုၤဝ့ၢ်ဂဲၤန့ၣ်နီၤ ပှၤဘၣ်သံကလီဝဲဒၣ် 36 ဂၤညါန့ၣ်လီၤ. ဒီးသၢဂၤတဂၤမ့ၢ်စီၤစီလူးနီၤ, စီၤစီလူး လၢအဝဲဒၣ်အတၢ်သးဆူၣ်အဃိန့ၣ် မၤသံဘၣ်ဒၣ်ပှၤကံၣ်ဘိၣ်ဖိလၢအအိၣ်ဒီးတၢ်အၢလီၤအီလီၤတၢ်ဒီးစီၤယိၤၡူ ဒ်အဖျါလၢလံာ်ယိၤၡူအဆၢဒိၣ် 9 အသိးန့ၣ်, အဃိဒီးတၢ်အၢတမံၤန့ၣ်ဘၣ်ဝဲဒၣ်န့ၣ် စီၤပၤစီၤစီလူးန့ၣ် သံဘၣ်ဆၣ်သနာ်က့န့ၣ် ယွၤတသးပ့ၤနီၣ်ဒီးဒုးဘၣ်ဝဲဒၣ်တၢ်သးဝံၣ်လီၤဒူလၢစီၤဒၤဝံးအစုပူၤလီၤ. ဒီးသၢမ့ၢ်စီၤပၤဒၤဝံး, စီၤပၤဒၤဝံးန့ၣ် မၤကမၣ်ဝဲ, မၤကမၣ်ကဒီးယွၤတမံၤ, ဒီးလၢအဝဲဒၣ်အဂံၢ်သူၣ်ဖိအဂံၢ်အဘါအဃိဒီး ယွၤဒုးဘၣ်ဝဲဒၣ်တၢ်ဆါသံသတြိာ် ဒီးပှၤသံခဲလၢာ်န့ၣ် စးထီၣ်လၢဒၤ, ဒီးပၢဝဲဒၣ်လၢဘ့ၣ်ၡဘး လၢ 700,000 ဒီးအံၣ်စရ့လးသုးဖိ 800,000, ဒီးလၢယူဒၤအကီၢ် လၢယူဒၤတခီနီၤ 500,000, ဒီးခဲလၢာ်န့ၣ်မ့ၢ်ဝဲဒၣ်ပှၤ 130,000 ဂၤနီၤ, ဒီးမ့ၢ်ဒၣ်စီၤယိၤအပာ်ဖျါန့ၢ်စီၤဒၤဝံးလၢအသုးဖိအဂံၢ်အဘါန့ၣ်လီၤ. ဒီးအသီတဂၤလၢမ့ၢ်စီၤပၤယၤရဘးနီၤ, ဒီးစီၤပၤၡး, ဒီးအဝဲသ့ၣ်မၤဝဲဒၣ်တၢ်ဒဲးဘး ဒီးစီၤပၤအၤဃးအဃိနီၤ, လံာ်စီဆှံတဲဝဲဒၣ်လၢအဂ့ၢ်ဒ်အံၤ, ပှၤလၢ ပှၤဘၣ်ဃးဒီးစီၤအၤဃး ပှၤလၢအသံဝဲလၢဝ့ၢ်ပူၤန့ၣ် ထွံၣ်သ့ၣ်တဖၣ်န့ၣ် ထွံၣ်န့ၣ်ကအီၣ်ကွံာ်အီၤ, ဒီးပှၤလၢအသံဝဲဒၣ်လၢပှၢ်လၢ်ကျါအဂီၢ်န့ၣ် ထိၣ်လံာ်အိၣ်လၢမူကပိာ်လိၤသ့ၣ်တဖၣ်န့ၣ် ကအီၣ်ကွံာ်အီၤန့ၣ်လီၤ. ဒီးမ့ၢ်မးထဲသိးဒီးစီၤအၤဃးလၢအဆါကွံာ်အသးဒ်သိး အကမၤဝဲဒၣ်တၢ်အၢလၢယွၤအမဲာ် ဒီးလၢအမါနီၢ်အံၣ်စဘ့လး ထိၣ်ဂဲၤအီၤန့ၣ်တအိၣ်ဘၣ်နီၤ. ဒီးတၢ်မၤအသး တၢ်သးဘၣ်အၢဒိၣ်မးလၢအပိာ်တၢ်ဂီၤခံ ဒ်ကယဲၢ်တၢ်လၢ တၢ်အၢလၢပှၤမုၣ်ဖိမၤဝဲအသိးနီၤ, ယွၤဟးထီၣ်ကွံာ်အီၤ လၢပှၤအံၣ်စရ့လးဖိအမဲာ်ညါန့ၣ်လီၤ. ဒီးပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် တကြၢးဝဲဒၣ် တကြၢးပမၤယွၤတၢ်ဖဲဒၣ်ပသးတၢ်ကွဲဘၣ်နီၤ, ပကြၢးဘီက့ၤပသး ဒီးကတဲာ်ကတီၤက့ၤလၢယွၤအဂီၢ်န့ၣ်လီၤ. ဒီးပကြၢးဟးဆှဲးဝဲဒၣ်တၢ်တကြၢးတဘၣ်, တကြၢးတဘၣ်ဒီး ဖဲပသးတဂၤ ဖဲပသးဒၣ်ဝဲတဂၤဘၣ်တဂၤန့ၣ်လီၤ. ဒီးတကြၢးဝဲဒၣ်လၢပမၤဖဲဒၣ်ပသးနီတဂၤလၢၤဘၣ်အဂ့ၢ်ဒ်အံၤနီၤ, ပတတုၤဝဲဒၣ်လၢတၢ်အိၣ်ဘှံးဒီး တတုၤဝဲလၢတၢ်အိၣ်ဘှံးဒီးတၢ်န့ၢ်သါလၢကစၢ်ယွၤတဲာ်အီၤန့ၢ်ပှၤန့ၣ်ဒံးဘၣ်နီၤ. ဒီးပမၤဖဲပသး ဒီးတၢ်န့ၣ် ပမ့ၢ်မၤဝဲဒၣ်ဖဲပသးန့ၣ်ဒီး တၢ်န့ၢ်သါလၢ ယွၤကတဲာ်ကတီၤပှၤလၢပဂီၢ်န့ၣ် အကလဲၤပူၤကွံာ်ဘၣ်ဖုးပှၤနီၤ. ဒီးကြၢးဝဲဒၣ်လၢပမၤတၢ်အၢ ဒီးဒုးဘၣ်ဃုာ်ဝဲဒၣ်တၢ်ဟးဂီၤတမံၤအံၤ ပၢၢ်လၢဝဲဒၣ်ပဖိပလံၤ ဒီးပဖိပလံၤသ့ၣ်တဖၣ်လၢတသ့ၣ်ညါစုစ့ၣ်စုထွဲသ့ၣ်တဖၣ်ဒၣ်လဲာ်န့ၣ်လီၤ. မ်ပကပလီၢ်ပသးလၢတၢ်ဂ့ၢ်အံၤကိးဂၤဒဲးန့ၣ်တက့ၢ်နီၤ. ဒီးနကွၢ်ဖိခံဘီတဘီ တၢ်မၤဖဲယွၤအသးဟဲစိာ်တၢ်ဆိၣ်ဂ့ၤ, တၢ်မၤဖဲယွၤအသးဟဲစိာ်တၢ်ဆိၣ်ဂ့ၤနီၤ. ခဲနီၤ ပမ့ၢ်လဲၤ ပမ့ၢ်ဝဲဒၣ်ပှၤတမှံၤ, ပှၤတမှံၤဒီးပှၤလဲၤတၢ် ပှၤတမှံၤဖိသ့ၣ်တဖၣ်နီၤ လၢဟီၣ်ခိၣ်ချၢအံၤန့ၣ်လီၤ. ပကြၢးဃၣ်က့ၤဝဲဒၣ်ပသးဆူယွၤအအိၣ် လၢပသးဒီဖျၢၣ်ညါ ဒီးပကဘၣ်စူးကွံာ်ဝဲဒၣ် တဃၣ်ယၤတၢ်သးကွံ ဒီးဟီၣ်ခိၣ်အတၢ်လွဲတၢ်လဲာ် အတၢ်ဘၣ်ဆိၣ်အၢအံၤန့ၣ်တက့ၢ်နီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်အိၣ်ဘှံးလၢပသးအဂီၢ်န့ၣ်လီၤ. ခရံာ်စံးဘၣ်အပျဲၢ်တဖၣ် မူခိၣ်အဘီအမုၢ်န့ၣ်အိၣ်လၢသုသးကံၢ်ပူၤန့ၣ်လီၤ. ဂ့ၤပမၤလိ သးဟ့ဝဲဒၣ်တၢ်လၢအအိၣ်လၢဟီၣ်ခိၣ်ချၢ လၢအကမၤဟးဂီၤကွံာ်ဒၣ်ပဝဲသ့ၣ်တဖၣ်န့ၣ် ဒီးဟ့ၣ်လီၤဝဲဒၣ်ပသးဆူကစၢ်ယွၤအစုပူၤလၢာ်လၢာ်ဆ့ဆ့, ဒီးဖဲန့ၣ်န့ၣ် နကထံၣ်ဘၣ်ဒၣ်ယွၤအဘီအမုၢ်အိၣ်ထီၣ်ဝဲဒၣ်လၢပပူၤန့ၣ်လီၤ. ဒီးယွၤအဘီအမုၢ်န့ၣ် မ့ၢ်ဒၣ်တၢ်တီတၢ်လိၤ တၢ်ဃူတၢ်ဖိး ဒီးတၢ်သူၣ်ခုသးခုလၢသးစီဆှံအပူၤန့ၣ်လီၤ. အဂ့ၢ်ဒ်အံၤ ပှၤလၢအမၤဝဲဒၣ်ခရံာ်အတၢ်လၢတၢ်န့ၣ်တဖၣ်အပူၤန့ၣ် မ့ၢ်တၢ်ဘၣ်ယွၤအသး ဒီးတၢ်ဂ့ၤလၢပှၤကညီအမဲာ်ညါန့ၣ်လီၤ. နမ့ၢ်ကတဲာ်ကတီၤဒၢးလၢနသးကံၢ်ပူၤ လၢအကြၢးဒၣ်ဒီးယွၤ, ဒီးန့ၣ်ဒီးခရံာ်ကဟဲနုာ်ဝဲဒၣ်လၢနသးကံၢ်ပူၤ ဒီးကနဲၣ် ကနဲၣ်နၤလၢတၢ်မၤမုာ်ထီၣ်က့ၤန့ၣ်လီၤ. တုၤနန့ၢ်ဘၣ်ဝဲဒၣ်ခရံာ် ဒီးနထူးနတီၤ ဒီးနသးအိၣ်လၢပှဲၤဝဲဒၣ်လံန့ၣ်လီၤ. ဒီးမ့တမ့ၢ်လၢနဒုးစဲဘူးနသးဒီးခရံာ်ဒီး မၤဘၣ်အသးဒီးနထံၣ်န့ၢ်ဝဲဒၣ်တၢ်အိၣ်ဘှံး တသ့ဝဲဒၣ်နီတဘျီဘၣ်. ဟီၣ်ခိၣ်အံၤန့ၣ်တမ့ၢ်ဝဲဒၣ်တၢ်အိၣ်ဘှံးအလီၢ်ဘၣ်. ဘၣ်မနုၤလၢအဝဲဒၣ်နကဘၣ်သးစဲဘူးဒီးဟီၣ်ခိၣ်အံၤန့ၣ်လဲၣ်နီၤ. ဒီးမူခိၣ်န့ၣ် ကြၢးဝဲဒၣ် ကြၢးမ့ၢ်ဝဲဒၣ်လၢနဟံၣ်နီၤ. ဒီးတၢ်လၢ နထံၣ်လၢဟီၣ်ခိၣ်ချၢအံၤခဲလၢာ်န့ၣ် နကြၢးပာ်အီၤဒ် နကြၢးပာ်ဝဲဒၣ်တၢ်သ့ၣ်တဖၣ်အံၤ ဒ်အမ့ၢ်နထံၣ်ဝဲဒၣ်လၢကျဲအသိးန့ၣ်လီၤ. ဒီးဘၣ်ဃးဝဲဒၣ်ဒီးဟီၣ်ခိၣ်အံၤနီၤ ကလဲၤပူၤကွံာ်ဝဲဒၣ်ခဲလၢာ်, ဒီးပမ့ၢ်တပလီၢ်ပသးဘၣ်ဒီး ဘျုးနသး ဒီးပှၤသၢပျၢၤနီၤ အဝဲသ့ၣ်န့ၣ်ကဖီၣ်န့ၢ်နၤ, ဒီးနကဟးဂီၤဃုာ်ဒီးအီၤန့ၣ်လီၤ. ဒီးလံာ်စီဆှံစံးဝဲဒၣ် အဂ့ၢ်ဒ်အံၤ, သုဝံသးစူၤတၢ်အလီၢ်ဝဲ ဒ်သိးသုကမၤဖဲယွၤအသးဒီး သုကန့ၢ်ဘၣ်တၢ်စံးပာ်တဖၣ်လီၤ. ဖဲဧ့ၤဘြံၤဆၢ 10 ဆၢဖိ 36 နီၤ, နဘၣ်ဒိးန့ၢ်ဝဲဒၣ်တၢ်မၤလိာ် ဒီးတၢ်သိၣ်တၢ်သီလၢ ယမၤလိာ်နၤ လၢမုၢ်မဆါတနံၤအံၤ ဒ်သိးတၢ်ကဟ့ၣ် ဒီးတၢ်သိၣ်တၢ်သီလၢယမၤလိာ်လၢမုၢ်မဆါတနံၤဒ်သိး တၢ်ကဂ့ၤထီၣ်လၢနဂီၢ် ဒီးလၢနဖိနလံၤလၢအလီၢ်ခံသ့ၣ်တဖၣ်အဂီၢ်, ဒ်သိးနကထုးထီၣ်ထီၣ်ဝဲဒၣ်နမုၢ်နံၤလၢကိာ်ပူၤ လၢယွၤနကစၢ်ဟ့ၣ်လီၤနၤ လီၤစိၤလီၤထီလီၤ. ဒီးသုမ့ၢ်ဒိကနၣ်ဝဲဒၣ်ယွၤသုကစၢ်တၢ်မၤလိာ်သ့ၣ်တဖၣ်န့ၣ် ယမၤလိာ်သုလၢမုၢ်မဆါတနံၤတၢ်အံၤဒီးတၢ်ဆိၣ်ဂ့ၤလီၤ. ဒီးသုမ့ၢ်တဒိကနၣ်ဘၣ်ယွၤသုကစၢ်အတၢ်မၤလိာ်တဖၣ်ဒီး ကပာ်လၢကျဲလၢယမၤလိာ်သုလၢမုၢ်မဆါတနံၤဒီး တၢ်ဆိၣ်အၢလီၤ. အဲၣ်ဝဲဒၣ် အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤနီၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဒီး ပၢ်တၢ်အဲၣ်န့ၣ်တအိၣ်ဝဲဒၣ်လၢအပူၤဘၣ်. ဒီးအဂ့ၢ်ဒ်အံၤ, ကယဲၢ်တၢ်အိၣ်ဒၣ်လၢဟီၣ်ခိၣ်ချၢနီၤ ပဖံးပညၣ်အသးကွံတၢ်န့ၣ် ဒီးတၢ်အံၤတဃၣ်အသးကဖၢလၢန့ၣ်နီၤ တဘၣ်ဃးဘၣ်ဒီးပၢ်ဘၣ်. ဒီးမ့ၢ်အဘၣ်ဃးဝဲဒၣ်ဒီးဟီၣ်ခိၣ်န့ၣ်လီၤ. ဒီးဟီၣ်ခိၣ်ဒီးဟီၣ်ခိၣ်တၢ်သးကွံန့ၣ် ဒံကွံာ်ဝဲ, မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးဝဲဒၣ်လီၤထူလီၤယိာ်န့ၣ်လီၤ. ဒီးတၢ်ကတိၤလၢခံန့ၣ်လီၤ. ပသ့ၣ်ဝဲသ့ၣ်ဧါ, ဒ်တၢ်ကစီၣ်လၢပနၢ်ဟူတံၢ်လၢထးအသိးနီၤ ပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပမ့ၢ်တထူၣ်ဖျဲးဒံးလၢတၢ်အဲၣ်ဟီၣ်ခိၣ် ဒီးတၢ်မၤဖဲဒၣ်ပသးဘၣ်ဒီး မ်ပကဂုာ်ကျဲးစၢးဒီးဘိးဘှီက့ၤသကိးပတၢ်အိၣ်မူန့ၣ်တက့ၢ်. ပမ့ၢ်ယွၤပှၤဃုထၢဖိ, ဒီးယွၤတၢ်ဃုထၢအသပၢၢ်လၢကီၢ်မုၢ်ထီၣ်အံၤအပူၤန့ၣ်လီၤ. ဒီးမၤဒံးအံၣ်စရ့လး လၢအမၤလၢပျၢၤ, မၤဒံးအံၣ်စရ့လး မၤလၢပျၢၤအသိးန့ၣ်တက့ၢ်နီၤ. ပှၤတကြၢးမၤဖဲဒၣ်အသးနီတဂၤဘၣ်နီၤ, ပကဘၣ်ပာ်ဃုာ်ဒီးတၢ်ဟးဂီၤတမံၤဃီ, ဒီးပၢဝဲဒၣ်လၢမူခိၣ်ကလူးလၢအသ့ၣ်ညါစ့ၢ်ကီး စုစ့ၣ်စုထွဲဒၣ်လဲာ်န့ၣ်လီၤ. ပှၤအံၣ်စရ့လးအဂ့ၢ်န့ၣ် မ်အကဲလၢသုတၢ်မၤလိအလီၢ်, ဒီးဟးဆှဲးတၢ်လၢအဝဲသ့ၣ်မၤကမၣ်အဝဲသ့ၣ်တဖၣ်န့ၣ်တက့ၢ်နီၤ. မၤသးဒ်န့ၣ်ဒီး ပန့ၢ်ဝဲဒၣ် ပန့ၢ်တၢ်ဘီမုၢ်လၢအတဟူးတဝးဘၣ်သတးဒီး မ်ပကအိၣ်ဒီးတၢ်ဘျုးတၢ်ဖှိၣ်ဒ်သိး ပကမၤယွၤအတၢ်ဖဲအဘၣ်အသးအိၣ် ဒီးတၢ်ယူးတၢ်ယီၣ်ဒီးတၢ်ပျံၤယွၤန့ၣ်တက့ၢ်နီၤ. အဂ့ၢ်ဒ်အံၤ ကစၢ်ယွၤန့ၣ်မ့ၢ်ဒၣ်မ့ၣ်အူလၢအအီၣ်ကွံာ်တၢ်န့ၣ်လီၤ. ပမ့ၢ်မၤယွၤတၢ်ဒီးဒ်အဘၣ်ယွၤအသးဒီး လံာ်စီဆှံစံးဝဲဒၣ် လၢအကတီၢ်အဂ့ၤအဘၣ်န့ၣ် ယဒိကနၣ်နကလုၢ်, ဒီးတၢ်အုၣ်က့ၤခီၣ်က့ၤအမုၢ်နံၤ ယမၤစၢၤနၤလီၤ. ကွၢ်ကွၢ်, ခဲကနံၣ်အံၤ မ့ၢ်တၢ်အကတီၢ်အဂ့ၤအဘၣ်, ဒီးကွၢ်ကွၢ်, ခဲကနံၣ်အံၤ မ့ၢ်ဒၣ်တၢ်အုၣ်က့ၤခီၣ်က့ၤအမုၢ်နံၤန့ၣ်လီၤ. ယွၤမ့ၢ်တၢ်မၤကၤအကစၢ်န့ၣ်လီၤ. ဒီးအဝဲဒၣ်န့ၣ်ကဟ့ၣ်ကၤတၢ်လၢလၢပှဲၤပှဲၤန့ၣ်လီၤ. ဒီးတၢ်အိၣ်မူအံၤနီၤ အိၣ်ဝဲဒၣ်ဒီးတၢ်ဘၣ်ဂုာ်ကွံာ်သ့ၣ်တဖၣ်လီၤ. ဒီးပအဲၣ်ဒိးခရံာ်လီၤ. ဘၣ်ဆၣ်ဒီးပတအဲၣ်ဒိးစ့ၢ်ကီးဘၣ်နီၤ, ပအဲၣ်ဒိးပိာ်အကျဲတဖၣ်လီၤ. ဘၣ်ဆၣ်ဒီးပအဲၣ်ဒိးပိာ်စ့ၢ်ကီး ပကျဲဒၣ်ပဝဲန့ၣ်လီၤ. ဒီးပဃ့ဘါထုကဖၣ်တၢ်, မ်တၢ်မၤအသးဖဲဒၣ်နသးတက့ၢ်, ဘၣ်ဆၣ်ဒီးပမၤဝဲဒၣ်ဖဲပသးန့ၣ်လီၤ. ဒီးပအဲၣ်ဒိးကဆှီလၢသူၣ်ကံၢ်သးလဲဘၣ်ဆၣ်ဒီး ပမၤတၢ်လၢအဘၣ်အၢသ့ၣ်တဖၣ်, ဒီးဒ်တၢ်ကိးအၢ တၢ်ဘျး တၢ်မၤသံကွၢ်, ဒီးအဲၣ်ဘၢ အဲၣ်တလ့ၤတဘီ မၤကမၣ်မုၣ်ကမၣ်ခွါ, တၢ်သးကွံလၢအအၢဒီးတၢ်လီ တၢ်လုၢ်ကိ တၢ်သးကါ, ဒီးတၢ်ဒုၣ်ဒွဲၣ် တၢ်ပာ်ထီၣ်ထီသး တၢ်ကိးတဘၣ်ဘၣ်တဖၣ်န့ၣ်လီၤ. ဒီးပအဲၣ်ဒိးယွၤအဘီအမုၢ်ကဟဲဘၣ်ဆၣ်ဒီး ပထီဒါယွၤအဘီအမုၢ်န့ၣ်လီၤ. ပအဲၣ်ဒိးကဲဝဲဒၣ်ပှၤခရံာ်ဖိ ဘၣ်ဆၣ် ပတအဲၣ်ဒိးယီၤဝဲဒၣ်ခရံာ်အခီၣ်လီၤဘၣ်န့ၣ်လီၤ. ဒီးပတအဲၣ်ဒိးကွၢ်ဆၢၣ်မဲာ်ဝဲဒၣ်တၢ်လ့ပစီဘၣ်. ပတအဲၣ်ဒိးမူခရံာ်ဖိအတၢ်အိၣ်မူဘၣ်. ပတအဲၣ်ဒိးရ့ဒီးခရံာ်ဘၣ်. ပတအဲၣ်ဒိးလဲလိာ်ပက့ၤပဂီၢ်ဘၣ်. ဒီးပတအဲၣ်ဒိးတူၢ်ဆါပသးလၢခရံာ်အဂီၢ်ဘၣ်နီၤ. ပတအဲၣ်ဒိးဆိၣ်ဂ့ၤတၢ်ဘၣ်. ဒီးပထီဒါဝဲဒၣ်တၢ်အီအဆူၣ်ဒ်သံးဘၣ်ဆၣ် ပစံးလၢပရ့တံၤရ့သကိးဒီးပှၤဂၤနီၤ. ဒီးပဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ် ပဒိးန့ၢ်တၢ်တက့ၢ်ဘၣ်ဆၣ် ပဆၢတဲာ်ပဒိးန့ၢ်တၢ် ပအဲၣ်ဒိးမၤတၢ်ခံမံၤခံကပၤဘၣ်ဆၣ် ခရံာ်စံး ယွၤအတၢ်မၤဒီးမၤမုာ်အတၢ်မၤန့ၣ် သုမၤတသ့ဘၣ်နီၤ. ကျဲလၢအလဲၤ ကျဲလၢအအံၤ ကျဲစၢၤခံဘ့ၣ် ပှၤလဲၤအါပှၤလဲၤစှၤ ပှၤခံကလုာ် ပှၤလၢအဂ့ၤပှၤတဂ့ၤ တၢ်ဃုထၢခံမံၤ တၢ်သံတၢ်မူ နကဃုထၢဖဲလဲၣ်တမံၤလဲၣ်နီၤ. လၢတၢ်ဃုထၢန့ၣ် မ့ၢ်ဝဲဒၣ်နတၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါ ဆိၣ်ဂ့ၤပဝဲကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး.